မဆါလါမ့ၢ်ထီၣ် 18 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကချ့ၣ်ကီၢ်စဲၣ် ဝဲမီၢ်ကီၢ်ဆၣ် လါမ့ၢ်ထီၣ် 18 သီ မဆါဂီၤခီ 5 နၣ်ရံၣ်ဆၢကတီၢ် ဝဲမီၢ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ကစူၤသုးတၢ်လီၢ်ကဝီၤ, တဘဲၣ်သုးတၢ်လီၢ်ကဝီၤ, ကဟါရယၣ်သုးတၢ်လီၢ်ကဝီၤ, ၡၢညါမ့ၢ်သုးတၢ်လီၢ်ကဝီၤ, ခလရ 321 သုးရ့ၣ်သုးတၢ်လီၢ်ကဝီၤ, ဒ့ၣ်ကၣ်သုးတၢ်လီၢ်ကဝီၤ, လၢဖၣ်သုးတၢ်လီၢ်ကဝီၤ, ဘ့ၣ်ဘူၣ်ကၣ်သုးတၢ်လီၢ်ကဝီၤ, အီၣ်မ့ၢ်နီၣ်ဂံၢ် 1 သုးတၢ်လီၢ်ကဝီၤ, သုးတၢ်လီၢ်ကဝီၤခဲလၢာ်အဖျၢၣ် 10 န့ၣ် KIA ပာ်ဖှိၣ် PDF ပှၤသုးဖိသ့ၣ်တဖၣ်ဒုးဝဲတဘျီဃီဒီး မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဝဲမီၢ်ကီၢ်ဆၣ် ဝထီၣ်ဘှါ ယတမ 438 သုးတၢ်လီၢ်ကဝီၤမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဒ်သိးအသုးတၢ်လီၢ်ကဝီၤတလီၢ်အဂီၢ်န့ၣ် တ့ၢ်လီၤမ့ၣ်ပိၢ်လၢကဘီယူၤခးလီၤတၢ်လၢကျိဖးဒိၣ်ဒီးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. မဆါဂီၤခီအဆၢကတီၢ်ဖဲဝဲမီၢ်ကီၢ်ဆၣ် ၡၢညါဘ့ၣ်လီၢ်ကဝီၤတၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိအသုးကဘီယူၤတစိၤ ဟဲတ့ၢ်လီၤမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် TNLA သုးက့ခံသုးလီၢ်ကဝီၤ နၢ်ဆိကီၢ်ဆၣ် 30 အသဝီ သုးမီၤစိရိၤပှၤသုးဖိသ့ၣ်တဖၣ် လါမ့ၢ်ထီၣ် 15 သီ မုၢ်နၤခီ 9 နၣ်ရံၣ်ဆၢကတီၢ် အိၣ်ဝဲလၢၡၢညါဘ့ၣ်အသဝီသုးတၢ်လီၢ်ကဝီၤ ခးလီၤတၢ်လၢကျိဖးဒိၣ်ဒီး လီၢ်ကဝီၤဒူဖိသဝီဖိနွံဂၤဘၣ်ဒိဘၣ်ထံးအိၣ်ဒီး ဟံၣ်ခံဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် ဘူးသံတၣ်ကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တီလၢ ဘူးသံတၣ်ဗျူဟာ လီၢ်ခၢၣ်သးတၢ်လီၢ်ကဝီၤ ဒီး ခမတ 378 သုးတၢ်လီၢ်ကဝီၤ, ခမရ 234 သုးတၢ်လီၢ်ကဝီၤ, ခမရ 345 သုးတၢ်လီၢ်ကဝီၤ, ခမရ 352 သုးရ့ၣ်သုးတၢ်လီၢ်ကဝီၤ, ကျိဖးဒိၣ်သုးတၢ်လီၢ်ကဝီၤ, ရှဲတၢ်အီၣ်တၢ်အီသုးရ့ၣ်သုးတၢ်လီၢ်ကဝီၤ, ကၠံအံသုးတၢ်လီၢ်ကဝီၤသ့ၣ်တဖၣ်ဒီး လါမ့ၢ်ထီၣ် 13 သီအနံၤ နခခ နီၣ်ဂံၢ် 3 သုးတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ် မၤန့ၢ်ဝဲဝံၤဒီး လါမ့ၢ်ထီၣ် 14 သီအနံၤ ခမရ 353 သုးတၢ်လီၢ်ကဝီၤ, ခမရ 535 သုးတၢ်လီၢ်ကဝီၤ, ခမရ 263 သုးတၢ်လီၢ်ကဝီၤ, ခမရ 233 သုးရ့ၣ်သုးတၢ်လီၢ်ကဝီၤလွံၢ်ဖျၢၣ်န့ၣ် AA ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၢ်ထီၣ် 16 သီအနံၤ နခခ နီၣ်ဂံၢ် 8 သုးတၢ်လီၢ်ကဝီၤမၤန့ၢ်ဝဲအိၣ်ဒီး လါမ့ၢ်ထီၣ် 18 သီ မုၢ်ထူၣ် 12 နၣ်ရံၣ်ဆၢကတီၢ်န့ၣ် ဘူးသံတၣ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤအသုးတၢ်လီၢ်ကဝီၤခဲလၢာ်န့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိလၢအိၣ်လၢ ဗျူဟာ တၢ်လီၢ်ကဝီၤဒီး သုးရ့ၣ်သုးတၢ်လီၢ်ကဝီၤကိးညါပူၤ ထီၣ်တဃ့ၢ်သ့ၣ်တဖၣ်ဒီး ထီၣ်တၢ်သိၣ်လိလၢသုးမီၤစိရိၤပှၤသုးဖိအိၣ်ဒီး ဖီၣ်လီၤအစုဒီးသုးမီၤစိရိၤပှၤသုးဖိ က့ၤဒုးဝဲ AA လၢမိၢ်စလ့ၣ်အသုးသ့ၣ်တဖၣ် ထီၣ်တဃ့ၢ်အိၣ်အဃိ AA ပှၤသုးဖိသ့ၣ်တဖၣ် လူၤဒုးဝဲအိၣ်ဒီး ဘူးသံတၣ်အဝ့ၢ်ကပိာ်ကပၤ တၢ်ဒုးက့ၤကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဘူးသံတၣ် ခမရ 353 သုးရ့ၣ်သုးတၢ်လီၢ်ကဝီၤ လါမ့ၢ်ထီၣ် 14 သီအနံၤ AA ပှၤသုးဖိသ့ၣ်တဖၣ် မၤဝဲန့ၣ်ဒီးရှဲပျီတၢ်လီၢ်ကဝီၤအဆၢကတီၢ်န့ၣ် ထံၣ်န့ၢ်ဝဲသုးမီၤစိရိၤပှၤသုးဖိသ့ၣ်တဖၣ် ဖီၣ်တဃာ်ဝဲတဒီအီၣ်ဝဲမ့ၢ်ဘၣ် ပာ်တဃာ်ဝဲလၢ ဟံၣ်အကိးညါပူၤ ပတုာ်တဃာ်ဝဲအခံ ရိဟင်ဂျာမိၢ်စလ့ၣ်အကလုာ် အပိာ်မုၣ်ပိာ်ခွါခဲလၢာ်ကဆ့အိၣ် 35 ဂၤဒီး AA ပှၤသုးဖိသ့ၣ်တဖၣ်က့ၤမၤစၢၤဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် မ့လးအဝ့ၢ်ဖီခိၣ် မြို့မပလဲတၢ်လီၢ်ကဝီၤဒီး ဘံၣ်ဘဲအရူန့ၣ် လၢမဆါလါမ့ၢ်ထီၣ် 18 သီ မုၢ်ဃ့ၢ်လီၤ 12 နၣ်ရံၣ် 25 မံးနံးဆၢကတီၢ် သးဝံၣ်ကီၢ်ရ့ၣ် သုးရ့ၣ် 3802 ယိၤမး Phoenix Drone Force အပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ဒဝဲၢ်အဝ့ၢ်နီၣ်ဂံၢ် 8 သုးလီၢ်ခၢၣ်သးတၢ်လီၢ်ကဝီၤ ဒီးပာ်ဝဲကဘီယူၤတၢ်လီၢ်ကဝီၤ ဒီးအသုးအလီၢ်အလၤအိၣ်တၢ်လီၢ်ကဝီၤန့ၣ် လါမ့ၢ်ထီၣ် 16 သီ ဂီၤခီနၣ်ရံၣ် 10 မံးနံး 40 ဆၢကတီၢ် PDF ပှၤသုးဖိသ့ၣ်တဖၣ် လဲၤတ့ၢ်လီၤမ့ၣ်ပိၢ်လၢ drone တ့ၢ်လီၤဝဲမ့ၣ်ပိၢ်ဃိးဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢတၢ်ဒုးအဃိ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အိၣ်တၢ်လီၢ်ကပိာ်ကပၤသဝီသ့ၣ်တဖၣ်ကိးညါပူၤ ခးလီၤတၢ်လၢ 120 မမ ကျိဖးဒိၣ်သ့ၣ်တဖၣ်ဒီး Mi-2 အကဘီယူၤတစိၤ တ့ၢ်လီၤဝဲမ့ၣ်ပိၢ်ခံဝီအိၣ်ပသ့ၣ်ညါဘၣ်န့ၣ်လီၤ. PDF ပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ဒုးတဘျီအံၤ ဒဝဲၢ်ထံဖိကီၢ်ဖိတၢ်ပူၤဖျဲးအသုးမုၢ် TPLF အပှၤသုးဖိ TPLF drone ပှၤသုးဖိ PDF ဒဝဲၢ်ကီၢ်ရ့ၣ်သုးရ့ၣ် 1 အပှၤသုးဖိ Sky Goat Drone Force အပှၤသုးဖိ ဒဝဲၢ်ကီၢ်ရ့ၣ်သုးရ့ၣ် 2 T5 Wing အပှၤသုးဖိ ဒီနါသုးကျိၤလွံၢ် KBDF drone ပှၤသုးဖိဒီး YAF drone ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲစကဲၣ်ကီၢ်ဒိၣ် ယင်းမာပင်ကီၢ်ဆၣ် သုးမီၤစိရိၤပှၤသုးဖိဒီးအပလံးအသုးကျိၤ လံလါမ့ၢ်ထီၣ် 17 သီ ဂီၤခီ 6 နၣ်ရံၣ် 15 မံးနံးဆၢကတီၢ် PDF ပှၤသုးဖိအတၢ်ခိးဒုးအီၤဒီး သုးမီၤစိရိၤအပလံးဒိးဝဲသိလ့ၣ်တစိၤန့ၣ် မ့ၣ်အူအီၣ်ဟးဂီၤကွံာ်အဃိ အပလံးပၢၤကီၢ်ခိၣ်ခံတဂၤ, အပလံးသုးခိၣ်ယီၤခိၣ်ခံခံဂၤ ဒီးအပလံးသၢဂၤ ခဲလၢာ်ခဲဆ့ဃုဂၤ သံကွံာ်အိၣ်ဒီးအပလံးအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ G3 အကျိသၢခိၣ်, M16 အကျိတခိၣ်, HK အကျိတခိၣ်, Uzi အကျိတခိၣ်, 5.56 အကျိချံ 165 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. တၢ်ဒုးတဘျီ ယင်းမာပင်ကီၢ်ဆၣ် ပကဖ အပှၤသုးဖိအဖီလာ် နကညီနၤ အပှၤသုးဖိ ဆိကမးမး ပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၤထီၣ် 17 သီအနံၤ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 54 ဂၤ ERO အိၣ်ဒီး PDF ပှၤသုးဖိတခီပၤ လီၤတၢ်ဒုးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.